ဆိကမိၣ်တၢ်လၢအဘၣ် လံာ်စီဆှံအဆၢဖိတဖၣ်. ဝံဃကဲအဆၢဒိၣ် 1 အဆၢဖိ 5, ဒီးခဲကနံၣ်အံၤ တၢ်သုးမုၢ်ဂီၢ်မုၢ်အယွၤစံးဒ်အံၤ, ကွၢ်ဆိကမိၣ်သုကျဲဧိၤကပူၤဧိၤအဂ့ၢ်တက့ၢ်. တၢ်ကတိၤဒိအဆၢဒိၣ် 22 အဆၢဖိ 17, ဒိးနနၢ်, ဒီးကနၣ်ပှၤကူၣ်တၢ်သ့အတၢ်ကတိၤ, ဒီးပာ်နသးလၢယတၢ်သ့ၣ်ညါတက့ၢ်. ဖံလံးပံးအဆၢဒိၣ် 4 အဆၢဖိ 8, တၢ်ကတိၤလၢခံကတၢၢ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤတၢ်ကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စီတၢ်ဆှံ, ဖဲဒၣ်တၢ်လဲၤတၢ်အဲၣ်အီၤ, ဖဲဒၣ်တၢ်ဟူထီၣ်သါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. ကလီးစဲအဆၢဒိၣ် 3 အဆၢဖိ 2, သးအိၣ်တၢ်လၢထးန့ၣ်တက့ၢ်. သးအိၣ်တၢ်လၢဟီၣ်ခိၣ်ချၢတဂ့ၤ. ယိၤဘးအဆၢဒိၣ် 37 အဆၢဖိ 14, ဒိကနၣ်တၢ်အံၤတက့ၢ်, စီၤယိၤဘးဧၢ, ဆၢထၢၣ်ဒီးဆိကမိၣ်ယွၤအမၤလီၤလးတၢ်အဂ့ၢ်အကျိၤတက့ၢ်. ဝံယၡါယၤအဆၢဒိၣ် 55 အဆၢဖိ 7, မ်ပှၤတတီတလိၤဘၣ်န့ၣ်လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၢ်အဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤကသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ဝံဃကဲအဆၢဒိၣ် 2 အဆၢဖိ 15, ဒီးတၢ်မၤအသးလၢမုၢ်တနံၤအံၤ, ဒီးလၢထံးလၢမူကိးလၢလၢတချုးဒိးလိာ်ဘၣ်အသးလၢလၢအဖီခိၣ်လၢယွၤအနူၢ်ပူၤန့ၣ် ကွၢ်ဆိကမိၣ်လၢခဲကနံၣ်အံၤတက့ၢ်. ဝံဃကဲအဆၢဒိၣ် 2 အဆၢဖိ 18, တၢ်မၤအသးလၢမုၢ်တနံၤအံၤ, ဒီးလၢထံးလၢမူကိးန့ၣ် ကွၢ်ဆိကမိၣ်လၢ်တက့ၢ်. တၢ်မၤအသးလၢလါ 9 လါ 1 လါ, ထီၣ် 24 နံၤတနံၤန့ၣ်, လၢမုၢ်တနံၤလၢယွၤအဟံၣ်အခီၣ်ထံး ဘၣ်တၢ်သူၣ်အသးလံၤလံၤန့ၣ် ကွၢ်ဆိကမိၣ်တက့ၢ်. ဝံဃကဲအဆၢဒိၣ် 1 အဆၢဖိ 7, ဒီးပှၤလၢအဒိးလဲအသးဒီးန့ၢ်အဘူးအလဲန့ၣ်, ဒၢနုာ်အဘူးအလဲန့ၣ်လၢထၢၣ်ထူၣ်ဖျိအပူၤလီၤ. ယွၤစံးဒ်အံၤ, ကွၢ်ဆိကမိၣ်သုကျဲဧိၤကပူၤဧိၤတက့ၢ်. မးသဲအဆၢဒိၣ် 18 အဆၢဖိ 12, မ့ၢ်သုဆိကမိၣ်ဒ်လဲၣ်. ပှၤတဂၤအသိအိၣ်ဝဲ 100, ဒီးမ့ၢ်ဟးဖျိးတဒုဒီး, ကပာ်လီၤတဲာ် 99 ဒုလၢကဆၢကလိဒီးလဲၤဃုက့ၤတၢ်လၢအဟးဖျိးတဒုန့ၣ်, တမ့ၢ်ဘၣ်ဧါ. အ့းဖ့းစူးအဆၢဒိၣ် 4 အဆၢဖိ 23, ဒီးဒ်သိးသုကကဲထီၣ်ပှၤအသီလၢသးအတၢ်ဆိကမိၣ်. ဖံလံးပံးအဆၢဒိၣ် 3 အဆၢဖိ 15, မၤသးဒ်န့ၣ်ဒီးဖဲဒၣ်ပမ့ၢ်ပှၤလၢထီၣ်ပှဲၤထီၣ်တဖၣ်န့ၣ်, မ်ပဆိကမိၣ်တၢ်အံၤတက့ၢ်. ဒီးပှၤမ့ၢ်ဆိကမိၣ်တၢ်လီၤဆီတမံၤမံၤဒီး, ယွၤကဒုးနဲၣ်အီၤလၢတၢ်န့ၣ်တမံၤလီၤ. 2 တံၤမသ့းအဆၢဒိၣ် 2 အဆၢဖိ 7, တၢ်လၢယစံးဘၣ်တဲဘၣ်တဖၣ်န့ၣ်, ဆိကမိၣ်တက့ၢ်. အဂ့ၢ်ဒ်အံၤ, ကစၢ်ကဟ့ၣ်နသူၣ်ဖးနသးဖးလၢတၢ်ခဲလၢာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.